ကဖးဒိကနၣ်လံာ်စီဆှံတတီၤ ဒ်သရၣ်လၢကဟ့ၣ်တၢ်ကစီၣ်ဃုထၢဝဲအသိး, ဖျါဖဲလူၤကၣ်အဆၢဒိၣ် 15 အဆၢဖိ 20, လူၤကၣ်အဆၢဒိၣ် 15 အဆၢဖိ 20, ဒီးဂဲၤဆၢထၢၣ်ဒီးက့ၤက့ၤဝဲဆူအပၢ်အအိၣ်, ဒီးအိၣ်ဒံးစီဆှံယံၤဒီးအပၢ် ထံၣ်အီၤဒီးအသးအိၣ်အီၤ, ဒီးလဲၤဃ့ၢ်ဖိးဝဲအကီၢ်ဒီးနၢမူအီၤလီၤ. နံၤလၢအဂ့ၤကိးဒံနီၢ်ဂၤဒဲးလီၤ. Happy Father's Day to you all. Same to you. ဆၢဂ့ၤဆၢဝါဘၣ်ပၢ်လၢဟီၣ်ခိၣ်ဒီဘ့ၣ်ညါ လၢအိၣ်ဖဲတၢ်လီၢ်တပူၤအံၤမ့ၢ်ဂ့ၤ, အိၣ်လၢတၢ်လီၢ်တတီၤဂ့ၤတတီၤဂ့ၤမ့ၢ်ဂ့ၤ, ကမၤန့ၢ်အီၣ်ကဲနၢဒုၣ်နၢဒါ ယွၤအတၢ်ဘျုးတၢ်ဖှိၣ်တၢ်ဆိၣ်ဂ့ၤ ကလုာ်ဘိၣ်ခံကိးဒံနီၢ်ဂၤဒဲးန့ၣ် မ့ၢ်တၢ်ဆၢဂ့ၤဆၢဝါဆူပၢ်သ့ၣ်တဖၣ်လီၤ. စံးဘျုးယွၤလၢပချုးန့ၢ်ကဒီးပၢ်မုၢ်နံၤလီၤ. မိၢ်မုၢ်နံၤဒုး ပနၢ်ဟူ မိၢ်တၢ်အဲၣ်တၢ်တူၢ်ဆါသး ဘၣ်ဝံပှၤလၢဒၢလီၢ်ခွံလါ ပှၤကမဲာ်စံၣ်စိၤဝဲဒၣ် ပမိၢ်သ့ၣ်တဖၣ် ဘၣ်ဒုးအီၣ်ပှၤနုၢ်ထံ မိၢ်ဒီးအဖိအတၢ်ဘၣ်ထွဲန့ၣ်န့ၣ် အကလုၢ်သီၣ်ဒိၣ်မးဒိၣ်လီၤ, ဖးဒိၣ်ယံလီၤ. ဘၣ်ဆၣ်ဒီးမ့မ့ၢ်ပၢ်တၢ်အဲၣ်တခီန့ၣ်န့ၣ် မ့ၢ်တၢ်လၢ အကလုၢ်သီၣ်ဆံးဝဲဒၣ်, အအိၣ်ဘှ့ၣ်အိၣ်ဘှီၣ်ဝဲဒၣ်, ဒီးဖဲပမ့ၢ်ကဒံးဖးဖျါထီၣ်ဝဲဒၣ် လံာ်စီဆှံလီၤ. လံာ်လူၤကၣ်အဆၢဒိၣ် 15 အဆၢဖိ 20, ပထံၣ်ဘၣ်ပၢ်တၢ်အဲၣ်လီၤ. လၢလီၤကမၢကမၣ်, ဖိတဂၤန့ၣ် စံၣ်လီၤလၢဟံၣ်ပူၤ, သုလၢာ်ကလီကွံာ် တၢ်စုလီၢ်ခီၣ်ခိၣ်ခဲလၢာ်, တၢ်အိၣ်မူဟးဂီၤ, တုၤဒၣ်လဲာ်န့ၣ် ဆိကမိၣ်အီၣ်ဝဲဒၣ်ထီၣ်စၢ် ကအီၣ်စယၤတၢ်တအိၣ်, ဘၣ်ဆၣ်ဒီးလၢခံဟဲက့ၤဒီး ပၢ်တဂၤအံၤန့ၣ်တူၢ်လိာ်က့ၤအီၤလီၤ. မ့ၢ်တၢ်လၢအပာ်ဖျါထီၣ်ဝဲဒၣ် ပၢ်အသးဒီး မ့ၢ်တၢ်လၢပာ်ဖျါထီၣ်ဝဲဒၣ်စ့ၢ်ကီး ပပၢ်ကစၢ်ယွၤအသးလီၤ. လံာ်လူၤကၣ် 15 ဆၢဖိ 20 ဂ့ၢ်ဖုၣ်ကိာ်မ့ၢ်ဒၣ်ဒ်အံၤလီၤ. လၢကီၢ်ယူဒၤ သဝီအိၣ်တဖျၢၣ်, ဖဲန့ၣ်န့ၣ် ပှၤဒီဖိပၢ်အိၣ်သၢဂၤ, ပၢ်တဂၤ, ဖိခွါခံဂၤ. တၢ်လၢယူဒၤအထူသနူန့ၣ်န့ၣ် ဖိခွါမ့ၢ်သံမးဒီး sorry, ပၢ်မ့ၢ်သံမးဒီး ဖိခွါမၤန့ၢ်အမှံၤလီၤ. ဘၣ်ဆၣ်ဒီးဖိသဒါတဂၤန့ၣ်န့ၣ် အပၢ်အိၣ်မူဒၣ်ငုတ်တုတ်ဒ်လၢဘၣ်ဆၣ်နာ်က့ဒီး အဝဲဃ့ဝဲဒၣ်အမှံၤသ့ၣ်တဖၣ်, ဒီးဟးသဒၣ်အပၢ်လီၤ. ဒီးဟးသူဝဲ, မၤလၢာ်ဂီၤကလီဝဲမုၢ်လၢ်သးခု, ဒီးလၢခံကတၢၢ်န့ၣ်န့ၣ် စုလီၢ်ခီၣ်ခိၣ်လၢာ်ခဲလၢာ်, ဖီၣ်လီၤယာ်လီၤ, ဘၣ်ဟးမၤတၢ်လၢပှၤစုကဆူခီၣ်ကဆူ တုၤဒၣ်လဲာ်လၢထီၣ်အကျါ, ဘၣ်အီၣ်ထီၣ်ဆၣ်လီၤ. ဒီးပဆိကမိၣ်ကွၢ်က့ၤ ဘၣ်မနုၤကစၢ်ခရံာ်ဘၣ်တဲဝဲဒၣ်တၢ်ဂ့ၢ်ဝဲန့ၣ်လဲၣ်. ဖဲအစိၤဆၢကတီၢ်ဝဲန့ၣ်န့ၣ် ကစၢ်ယ့ၣ်ၡူးခရံာ်န့ၣ်န့ၣ် လၢအအိၣ်န့ၣ် မတၤသ့ၣ်တဖၣ်ဟဲလၢန့ၣ် ပှၤဃ့သွဲ, ပှၤအၢပှၤသီ, ပှၤပိာ်မုၣ်ဟးဂီၤသ့ၣ်တဖၣ်, ပှၤလိၤတဂ့ၤသ့ၣ်တဖၣ်, ပှၤသ့ၣ်တဖၣ်ဟဲလၢကစၢ်ယ့ၣ်ၡူးခရံာ်အအိၣ်န့ၣ် ကစၢ်ယ့ၣ်ၡူးခရံာ်တူၢ်လိာ်အဝဲသ့ၣ်, အီၣ်သကိးအီသကိးတၢ်ဒီးအဝဲသ့ၣ်လၢ စီၢ်နီၤခိၣ်တခါဃီလီၤ. ဖၤရံၤၡဲကွၢ်တၢ်ဝဲန့ၣ်ဒီး ဖၤရံၤၡဲန့ၣ် သးမၤဃာ်ဝဲပှၤသ့ၣ်တဖၣ်န့ၣ်လၢ ပှၤတကဆှီဘၣ်. အဃိဒီးပှၤကညီဖိခွါတဂၤလၢအတဲလီၤအသးလၢ ကစၢ်ယ့ၣ်ၡူးခရံာ်တဂၤလၢအတဲလီၤအသးလၢယွၤအဖိခွါတဂၤအံၤန့ၣ်န့ၣ် ဘၣ်မနုၤဘၣ်တူၢ်လိာ်ဒီးအီၣ်သကိးအီသကိးတၢ်ဒီး ပှၤအၢပှၤသီသ့ၣ်တဖၣ်အံၤလဲၣ်. ပှၤဖၤရံၤၡဲထီဒါကစၢ်ယ့ၣ်ၡူးခရံာ် ပာ်ဒ့ၣ်ပာ်ကမၣ်ဝဲလီၤ. ဒီးဖဲန့ၣ်န့ၣ် ကစၢ်ယ့ၣ်ၡူးခရံာ်ဘၣ်တဲက့ၤအဝဲသ့ၣ်လၢ တၢ်တဲဖိသၢယုၢ်နီၤ, သိဟါမၢ်, စ့ဟါမၢ်ဒီးဖိဟါမၢ်. ဒီးခီဖျိလၢ တၢ်ဂ့ၢ်ဖိသၢခါန့ၣ် ကစၢ်ခရံာ်ပာ်ဖျါထီၣ်ဝဲဒၣ် ပၢ်အတၢ်အဲၣ်န့ၣ်လီၤ. ဖခင်၏နှလုံးသား. ဒီးလၢခံတမံၤန့ၣ်န့ၣ် ယူဒၤအထူသနူန့ၣ်န့ၣ် ပၢ်သးပှၢ်သ့ၣ်တဖၣ်န့ၣ် ဘၣ်အိၣ်ဝဲဒၣ်လၢ ဣန္ဒြေ လီၤ. ဘၣ်အိၣ်ဝဲဒၣ်ဂၢၢ်ဂၢၢ်တံၢ်တံၢ်တၢ်တၢ်, ဘၣ်အိၣ်ဝဲဒၣ်လီၤယူးယီၣ်ပာ်ကဲ, မ့ၢ်ဟးဒၣ်လဲာ်န့ၣ် ဘၣ်ဟးဒၣ်ကယီကယီဖိလီၤ. ခြေတစ်လှမ်းကို ကုဋေတစ်သန်းတန်အောင် လျှောက်ရတယ်။ ကမျောက်လီၤအဆ့ကၤ, ကတကျဲၤလီၤအဆ့ကၤ, ကဟးဃ့ၢ်ဒ်န့ၣ်န့ၣ်, မ့ၢ်ဟးဃ့ၢ်ဒ်န့ၣ်န့ၣ် ပှၤသးမၤအီၤလၢ ပှၤလၢအတလီၤယူးယီၣ်ပာ်ကဲလီၤ. ဒီးဘၣ်ဆၣ် ပသ့ၣ်ညါခဲလၢာ်လီၤ. ဖဲဖိသဒါဟဲက့ၤန့ၣ်န့ၣ် ပၢ်သးပှၢ်အံၤန့ၣ်န့ၣ် တလဲၤဟးလီၤဆူအဖိအိၣ်ဘၣ်, လဲၤဃ့ၢ်ဝဲဒၣ်ဆူအဖိအိၣ်လီၤ. မ့ၢ်ပၢ်အတၢ်အဲၣ်လၢ လဲၤတလၢကွံာ်ဝဲဒၣ် တၢ်ဒူၣ်တၢ်ဆၢသ့ၣ်တဖၣ်န့ၣ်လီၤ. အဃိဒီး တနံၤညါအံၤ ပကဟ့ၣ်ခီဟ့ၣ်နီၤလီၤသကိးပသး, ဟ့ၣ်ဂံၢ်ဟ့ၣ်ဘါလီၤသကိးပသးလၢတၢ်ဂ့ၢ်လၢမ့ၢ်ဝဲဒၣ် ပၢ်အသး, ပၢ်အသး, the heart of a father န့ၣ်လီၤ. တၢ်ဂ့ၢ်တၢတမံၤလီၤ. မဲာ်ချံလၢအခိၣ်ကွၢ်လၢ်တၢ်, မဲာ်ချံလၢအခိၣ်ကွၢ်လၢ်တၢ်, waiting eyes. လံာ်လူၤကၣ်အဆၢဒိၣ် 15 အဆၢဖိ 20 အခီၣ်ထံးန့ၣ်စံးဝဲဒၣ်, အိၣ်ဒံးစီဆှံယံၤဒီးအပၢ်ထံၣ်အီၤ, အိၣ်ဒံးစီဆှံယံၤဒီးအပၢ်ထံၣ်အီၤ. တုၤမ့ၢ်အပၢ်န့ၣ်ထံၣ်ဆိဃီၤဝဲဒၣ်အဖိသဒါအံၤ လၢတၢ်လီၢ်စီဆှံယံၤဒံးဒၣ်လဲာ်န့ၣ်, ပသ့ၣ်ညါလၢအပၢ်တဂၤအံၤန့ၣ်န့ၣ် ကခိးဝဲဒၣ်အဖိကိးမုၢ်နံၤလီၤ. ကိးမုၢ်နံၤဒဲးလီၤ. ကိးနၣ်ရံၣ်ဒဲးန့ၣ်န့ၣ် မ့ၢ်ယဖိသဒါအံၤကဟဲက့ၤဧါ, ပြန်များလာမလား မ့ၢ်နီၤ, ခိးဝဲဒၣ်လီၤ. လၢဖိသဒါအဃိန့ၣ်န့ၣ် ပၢ်အသးဘၣ်ဒိလီၤ, အသးဘၣ်ဒိ. မ့ၢ်လၢဖိသဒါထီဒါအီၤ, လဲၤသဒၣ်အီၤ, တကနၣ်အကလုၢ်ဖိ, ပၢ်အသးကဆါလီၤ. ဘၣ်ဆၣ်ဒီးတဆိကမိၣ်ကၢၢ်ကီၢ်စံၣ်ညီၣ်ဝဲနီတဘျီဘၣ်အမဲာ်ညါန့ၣ်န့ၣ် ခိးကွၢ်လၢ်ဝဲဒၣ်လၢဖိခွါတဂၤအံၤ ကဟဲက့ၤအကျဲန့ၣ်လီၤ. တၢ်ဂ့ၢ်ဖံးအမဲာ်ဖိတခါလၢယဖးဘၣ် လၢလံာ်တဘ့ၣ်အပူၤန့ၣ်ဒ်အံၤလီၤ. လၢကီၢ်ပယီၤထးခီန့ၣ်န့ၣ် သဝီအိၣ်ဝဲဒၣ်တဖျၢၣ်, ဒီးပှၤပာ်သးပှၢ် ဖုသးပှၢ် ပာ်သးပှၢ်သနီၤ, အမံၤလၢအူဘိစၣ်, အူဘိစၣ်, အိၣ်ဒီးအဖိခွါထဲတဂၤလီၤ. အမါသံသဒၣ်ကွံာ်အဃဲဃဲလံ. ဒီးအဖိခွါန့ၣ်အမံၤလၢကိၣ်မျိုး, ဒီးတနံၤတခီန့ၣ်န့ၣ် ကိၣ်မျိုးန့ၣ်န့ၣ် လဲၤဖံးလဲၤမၤလၢ ခူဒိၣ်ဝ့ၢ်ဒိၣ်ဒီး ဖဲန့ၣ်န့ၣ် ပိာ်ကျဲကမၣ်ဒီးကဲထီၣ်ဝဲဒၣ် ပှၤသူကသံၣ် မူးယစ်ဆေးဝါး, ပှၤ မူးယစ်ဆေးဝါးကျေးကျွန်, တၢ်သူကသံၣ်မူၤဘှီးအကုၢ်တဂၤ, ဒီးဖဲန့ၣ်န့ၣ် ကိၣ်မျိုးန့ၣ် သးပ့ၤနီၣ်ဟံၣ် သးပ့ၤနီၣ်ပၢ်ဒီး ဟါမၢ်ပံကနၣ် ဒီးစးထီၣ်ဖဲမုၢ်တနံၤလၢအဖိခွါဟါမၢ်န့ၣ်န့ၣ် အူဘိစၣ်န့ၣ်န့ၣ် ကိးမုၢ်ဟါဒဲးန့ၣ်န့ၣ် မုၢ်မ့ၢ်ဟါလီၤန့ၣ်န့ၣ် လဲၤဆူသဝီအစီၣ်နါ လၢပှၤခိးဝဲဒၣ်သိလ့ၣ်အလီၢ်ပူၤတခါ, ဒီးအူဘိစၣ်န့ၣ်န့ၣ် ကွၢ်ဃီၤတၢ်ဆူ ယွၤအဝ့ၢ်လါမ့ၢ်နီၤ, သဝီကျဲလၢပှၤကဟဲနုာ်လီၤဆူသဝီပူၤန့ၣ် ကိးမုၢ်ဟါ, ကိးမုၢ်ဟါ, ဒီးတၢ်ဆၢကတီၢ်ယံာ်လီၤဒီး ပှၤဒူသဝီဖိသ့ၣ်တဖၣ်တဲအီၤလီၤ, ဘိစၣ်, အူဘိစၣ်, မင်းသား ပြန်မလာလောက်တော့ပါဘူး, ပြန်မလာလောက်တော့ဘူးထင်တယ်, တနီၤနီၤတဲလၢ မင်းသားသေပြီလားတောင်မသိဘူး, သေပြီထင်ပါတယ်ကွာ, ဘၣ်ဆၣ်ဒီး ဘိစၣ်အသးတဟးဂီၤ, ဘိစၣ်အသးတဟးဂီၤ, ငါ့သားလေး တစ်နေ့နေ့ ပြန်လာမှာပါ, ဒီးပတဲလၢဖုန့ၣ် 15 နံၣ် ဝံၤအလီၢ်ခံန့ၣ်န့ၣ် အူဘိစၣ်လၢအသးပှၢ်ထီၣ်လံ, ဘၣ်ဟးဒၣ်လၢနီၣ်ထိးဘိလီၤ, တသ့ၣ်ကျၢၤ တသ့ၣ်နုာ်က့ၤဆီလၢၤ, ဒီးဒ်ညီနုၢ်အသိးကိးမုၢ်ဟါလဲၤခိးဝဲဒၣ်လီၤ. ဒီးဖဲန့ၣ်ဘၣ်တနံၤန့ၣ်န့ၣ် ထံၣ်ဝဲဒၣ်ပှၤဃဲၤသံကျိသံ ပှၤဃ့ဆူၣ်ဃ့ထီတဂၤန့ၣ်န့ၣ် ဟဲက့ၤလၢယွၤပူၤ နုာ်လီၤဆူယွၤပူၤလီၤ. သဝီဖိဒၣ်မးနီၤ တဘၣ်နီတဂၤ ဘၣ်ဆၣ်ဒီး ဘိစၣ် ထံၣ်စိဝဲပှၤဃဲၤသံကျိသံတၢ်န့ၣ်ဒီး ဘိစၣ်စူးကွံာ်ဝဲဒၣ် အနီၣ်ထိးဘိဒီး ဘိစၣ်လဲၤဃ့ၢ်လီၤ, လဲၤဃ့ၢ်လီၤ, ဃ့ၢ်ဆူအဖိခွါအအိၣ်လီၤ. တၢ်လၢအဲၣ်ဒိးတဲန့ၣ် ဘိစၣ်အမဲာ်ချံ လၢမုၢ်တနံၤဖဲအဖိခွါကိၣ်မျိုးဟးထီၣ်လၢဟံၣ်, ဒီးဘိစၣ်အမဲာ်ချံ လၢမုၢ်တနံၤလၢကိၣ်မျိုး အဖိခွါကိၣ်မျိုးဟဲက့ၤတုၤလၢအအိၣ်န့ၣ် ဘိစၣ်အမဲာ်ချံန့ၣ်မ့ၢ်ဒၣ်တၢ်တမံၤဃီလီၤ. ခိးကွၢ်လၢ်ဝဲဒၣ်ကိးမုၢ်နံၤဒဲးန့ၣ်လီၤ. ဒီးလံာ်လၢလံာ်စီဆှံပူၤန့ၣ် ဖဲ 1 မိၤၡ့ 37 ဆၢဖိ 34 ဒီး 35 န့ၣ်န့ၣ် ပၢ်စီၤယၤကိာ်, ပၢ်စီၤယၤကိာ် ဖီအယာ်, ဖီအယာ် ထံၣ်ဘၣ်အဖိခွါသဒါစီၤယိၤသးအဆ့ကၤ လၢအဘၣ်အၢဒီးတၢ်သွံၣ်, ဒီးဖဲန့ၣ်န့ၣ် စီၤယိၤသးန့ၣ်န့ၣ် ပသ့ၣ်ညါကိးဂၤဒဲးလီၤ. အဒီပုၢ်ဝဲၢ်ခွါဒီးသးဟ့အီၤ, ဆါလီၤကွံာ်အီၤ ဒ်ကုၢ်အသိးလီၤ. ဒီးပှၤဒီပုၢ်ဝဲၢ်တၢ်န့ၣ်န့ၣ် စ့လီၤအပၢ်လီၤ. ဘၣ်ဆၣ်ဖိကီၢ်ဖိလၢအၢတဒုန့ၣ် အ့ၣ်သံစီၤယိၤသးအံၤ, အ့ၣ်လံ ပမၤန့ၢ်ဒၣ်အီအီကံလီၤ. အီအီကံလၢဘၣ်အၢလၢတၢ်သွံၣ်လီၤ. ပၢ်စီၤယၤကိာ်မဲာ်ထံလီၤလီၤ. ဒီးသးအုးဒီးအဝဲဒၣ်တဲဝဲဒၣ်ဒ်လဲၣ်, ယကလဲၤလီၤလၢတၢ်ဟီၣ်တၢ်ယၢၤလၢယဖိခွါအအိၣ် လၢပျုၤပူၤလီၤ. 22 နံၣ်အတီၢ်ပူၤန့ၣ်န့ၣ် ပၢ်စီၤယၤကိာ် တဲတၢ်ဝဲန့ၣ်ဒီး ဘၣ်ကိၢ်ဘၣ်ဂီၤ ဘၣ်မူဘၣ်မးထီဘိလီၤ. အမဲာ်ချံန့ၣ်ထံၣ်ဝဲဒၣ် အီကံဆ့ကၤတဘ့ၣ်လၢအဘၣ်အၢလၢတၢ်သွံၣ်လီၤ. ဘၣ်ဆၣ်ဒီး တၢ်မုၢ်လၢ်ဒုးတဟါမၢ်, လၢအမဲာ်ချံပူၤန့ၣ် တၢ်မုၢ်လၢ်ဒုးတဟါမၢ်. ဒီးလၢခံကတၢၢ်န့ၣ် ပသ့ၣ်ညါကိးဂၤဒဲး သ့ၣ်ညါက့ၤဝဲလၢအဖိခွါစီၤယိၤသးန့ၣ် မူဒံး, တသံဒံးဘၣ်, တသံဒံးဘၣ်. ကဲထီၣ်စီၤပၤခံဂၤတဂၤလၢအဲၤကူပတူးအပူၤ, လံာ်စီဆှံတဲဝဲဒၣ်, စီၤပၤစီၤယၤကိာ်အတၢ်လီၤကတုၤလီၤ ကတုၤလီၤ ကမၢကမၣ်ဝဲဒၣ် တနာ်ဝဲဘၣ်, ဖြစ်နိုင်ပါ့မလား. ဘၣ်ဆၣ်နာ်က့ဒီး တုၤမ့ၢ်အထံၣ်ဝဲဒၣ်လံာ်ကဟၣ်သ့ၣ်တဖၣ် လၢအဖိခွါစီၤပၤ စီၤယိၤသး ဆှၢလီၤဝဲဆူအအိၣ်လၢအကဟဲအိၣ်အီၤ ဒီးကဆှၢအီၤဆူအအိၣ်န့ၣ်, အန့ၣ်မးဒီးအပၢ်စီၤယၤကိာ်န့ၣ် တဲဝဲဒၣ် အတၢ်သမူ အတၢ်မူထီၣ်က့ၤဝဲဒၣ်လီၤ. တဲဝဲဒၣ်လၢ ယတချုးသံန့ၣ် ယကလဲၤထံၣ်ဘၣ်ယဖိခွါလီၤ. တၢ်လၢအမၤမူထီၣ်က့ၤစီၤယၤကိာ်န့ၣ် တမ့ၢ်လံာ်ကဟၣ်လၢအဟဲအိၣ်အီၤ, မ့ၢ်ဝဲဒၣ်အနီၢ်ကစၢ်ဒၣ်ဝဲ အမဲာ်ချံလၢအခိးကွၢ်လၢ်တၢ်န့ၣ်လီၤ. တနံၤညါအံၤန့ၣ်န့ၣ် ပၢ်အမဲာ်ချံလၢအခိးကွၢ်လၢ်တၢ်အိၣ်အါမးလီၤ. ပၢ်တနီၤနီၤန့ၣ်န့ၣ် ခိးကွၢ်လၢ် ဖိကျဲ တၢ်မုၢ်လၢ်အိၣ်ကစီဒီ, ဘၣ်ဆၣ်သနာ်က့ဒီး ပၢ်တနီၤနီၤန့ၣ် ခိးကွၢ်လၢ် အမဲာ်ချံလၢအခိးကွၢ်လၢ်တၢ်န့ၣ် တၢ်မုၢ်လၢ်တအိၣ်ကဲဆိးဘၣ်. လီၤဂာ်ဒ်သိး ခိးကွၢ်လၢ်ဒီးပှၤလၢအတဟဲက့ၤလၢတဂၤန့ၣ်လီၤ. ပြန်မလာတော့မယ့်သူတစ်ယောက်ကို စောင့်နေရသလိုပဲ. ဒ်လဲၣ်ဒ်လဲၣ်န့ၣ်န့ၣ် ပဝဲဖိလံၤသ့ၣ်တဖၣ် ပကဘၣ်သ့ၣ်နီၣ်က့ၤဝဲဒၣ် ပပၢ်အမဲာ်ချံလၢအခိးကွၢ်လၢ်ပှၤ, ပကသ့ၣ်နီၣ် မဲာ်ထံလၢပှၤထံၣ်တသ့, မိၢ်မဲာ်ထံလၢတနီၤနီၤပှၤထံၣ်သ့, ဘၣ်ဝံပှၤခွံလါဆါ, တၢ်ဆါသ့ၣ်တဖၣ်အံၤ အိၣ်ဖျါလၢအမဲာ်သၣ် ဟန်ဆောင်လို့မရဘူး. ဘၣ်ဆၣ်သနာ်က့ဒီး ပၢ်တဂၤအမဲာ်ထံန့ၣ် ပှၤတထံၣ်ဘၣ်. ပကဘၣ်သ့ၣ်နီၣ်က့ၤတၢ်သ့ၣ်တဖၣ်န့ၣ် ဟဲက့ၤဆူပပၢ်အိၣ်န့ၣ်လီၤ. ဒ်န့ၣ်အသိး ပကဘၣ်သ့ၣ်နီၣ်ထီၣ်က့ၤစ့ၢ်ကီး ပပၢ်အိၣ်လၢမူခိၣ်စ့ၢ်ကီးန့ၣ် ခိးကွၢ်လၢ်ပှၤထီဘိ, ဒ်သိးပကဟဲက့ၤဆူအအိၣ် လၢတၢ်ပီၢ်ယၢ်လီၤက့ၤသး, ဒ်ပတၢ်တိာ်ထူတဲဘၣ်အသိး လၢတၢ်မၤစီဆှံလီၤက့ၤပသးအပူၤန့ၣ်လီၤ. တၢ်ဂ့ၢ်ခံမံၤတမံၤလီၤ. ခီၣ်လၢအဃ့ၢ်ဝဲ, ခီၣ်လၢအဃ့ၢ်ဝဲ running feet, running feet. ဖဲလံာ်လူၤကၣ် 15:20 အပူၤလီၤ. ဖိသဒါအပၢ်ထံၣ်အီၤဒီးသးကညီၤအီၤလီၤ. ဒီးဃ့ၢ်ဝဲလီၤ. ဃ့ၢ်ဆူအဖိသဒါအအိၣ်လီၤ. ဒီးဖဲန့ၣ်ဒ်သိးယပာ်ဖျါလၢထးအသိးန့ၣ်လီၤ. ပၢ်လၢယူဒၤအစိၤသ့ၣ်တဖၣ်န့ၣ် ဃ့ၢ်တသ့, ဘၣ်အိၣ်လၢအ့ၣ်တရံးလီၤ. ကမျၢၢ်လီၤအဆ့ကၤတုၤအခီၣ်ဒူၣ်သးဖျါလီၤ ကဃ့ၢ်, ဒ်သိးပှၤသးစၢ်ဖိတဂၤန့ၣ်န့ၣ် မ့ၢ်တၢ်လီၤမဲာ်ဆှးအလီၢ်လီၤ. ဘၣ်ဆၣ်ပၢ်သးပှၢ်တဂၤအံၤန့ၣ်န့ၣ် ပာ်တ့ၢ်တၢ်ခဲလၢာ်လီၤ. ပာ်တ့ၢ်ဝဲဒၣ် အလၤကပီၤ အကဟုကညီၤ အသ့ၣ်ခါ အဂုာ်သ့ၣ်ခါ အအ့ၣ်တရံးဒီးပာ်တ့ၢ်ဝဲခဲလၢာ်ဒီး ဃ့ၢ်ဆူအဖိသဒါတဂၤအအိၣ်လီၤ. အိၣ်ဒၣ်ထဲသးကညီၤအဖိသဒါတဂၤလီၤ. အဖိသဒါအတၢ်ကမၣ်န့ၣ်တထံၣ်ဝဲလၢၤဘၣ်, ဃ့ၢ်ဝဲဆူအအိၣ်လီၤ. ပၢ်တဂၤန့ၣ်န့ၣ် အတၢ်ဃ့ၢ်ဆူအဖိအအိၣ်အံၤန့ၣ် အခီပညီန့ၣ်မ့ၢ်ဝဲဒၣ် ပၢ်, ပပၢ်ပျၢ်ဆိနတၢ်ကမၣ်လံ, ကြိုတင်ခွင့်လွှတ်ပြီးသား, ခွင့်လွှတ်ဝဲဝံၤအဃိဒီးဃ့ၢ်ဝဲကဲလီၤ. တၢ်အိၣ်ဖှိၣ်သရၣ်အိၣ်ဝဲဒၣ်တဂၤလီၤ. ယဘၣ်တၢ်တဲအီၤလၢယတံၤသကိးသရၣ်လၢပမၤလိဖဲးတၢ်, ဖဲအဝဲအိၣ်တၢ်လီၢ်သဝီန့ၣ် လၢခၠီကီၢ်, လၢကစၢၢ်ဖီခိၣ်န့ၣ် တၢ်အိၣ်ဖှိၣ်သရၣ်အိၣ်တဂၤလီၤ. အဝဲအဖိခွါန့ၣ်န့ၣ် ဘၣ်တၢ်ဆှၢအီၤဆူ လူငယ်ထိန်းသိမ်းရေးစခန်း မ့ၢ်နီၤ, မ့ၢ်လၢအဝဲဒၣ် လၢတၢ်လၢခၠီကီၢ်ဒီးကချ့ၣ်ကီၢ်ဒီးန့ၣ် တၢ်လၢအပီန့ၣ်မ့ၢ်ဝဲဒၣ်ကသံၣ်သ့ၣ်တဖၣ်, သုကသံၣ်တၢ်ကျိၣ်တၢ်စ့ဟးဂူာ်တၢ်, ဒီးတဒိကနၣ်အပၢ်, တဒိကနၣ်တၢ်, ဘၣ်လဲၤဆူ လူငယ်ထိန်းသိမ်းရေးစခန်း လီၤ. ဒီးဖဲဖိခွါတဂၤထူၣ်ဖျဲးထီၣ်န့ၣ်န့ၣ် အဝဲဒၣ် ဟဲက့ၤပျၢ်မဲာ်ပျၢ်နါလၢဟံၣ်တဘူၣ်လၢၤဘၣ်. အဝဲဆိကမိၣ်က့ၤဝဲဒၣ် လၢယဃိ ယပၢ် ယမိၢ် ယဒီပုၢ်ဒီဝဲၢ် ယဟံၣ်ဖိဃီဖိဘၣ်မဲာ်ဆှးလီၤ. ယက့ၤတဘူၣ်လၢၤဘၣ်. လီၤဆီဒၣ်တၢ် ယပၢ်န့ၣ်မ့ၢ်ပှၤတၢ်အိၣ်ဖှိၣ်သရၣ်တဂၤလီၤ. လၢယဃိန့ၣ်န့ၣ် ယပၢ်တဂၤအံၤန့ၣ်န့ၣ် ကမဲာ်ဆှးထဲလဲၣ်. ဒီးအဝဲဟးဝဲလီၤ. ဟးဆူတၢ်ပျီလီၤ တဟဲက့ၤလၢဟံၣ်လၢၤ. ဒီးပၢ်တဂၤန့ၣ်န့ၣ် ဖဲအစးလီၤနၢ်ဟူဝဲဒၣ်အဖိခွါဟးလံန့ၣ်န့ၣ် ဃုလီၤ, ဃုလီၤ, ဆဲးကျိးလီၤ, ဟးလၢကျဲ, ပှၤမ့ၢ်လီၤဂာ်လၢအဖိခွါမ့ၢ်အိၣ်ဒီး ဖံးထဲဝးထဲဝဲ သံကွၢ်ဝဲ, အယူတဘိလီၤ, ပတဲလၢအယူတဘိလီၤ. အ့ၣ်တရံးဆဲးတန့ၢ် ဟးသံကွၢ်ဝဲ, သးကိၢ်အူ. ဘၣ်ဆၣ်ဒီးလၢတနံၤန့ၣ်န့ၣ် မၤန့ၢ်ဝဲဒၣ်တၢ်ကစီၣ်လၢအဖိခွါအိၣ်တၢ်လီၢ်, ဘၣ်ဆၣ်ဒီး စီၤစုၤယံၤဒီးတၢ်လီၢ်လၢအဝဲသ့ၣ်အိၣ်ဝဲဒၣ် လၢကစၢၢ်ဖီခိၣ်ဝဲန့ၣ်န့ၣ် လၢအနံၣ်အသီတနွံဃၣ်ဃၣ်လီၤ. ဒီးစးလၢအါနံၣ်အါသီအတီၢ်ပူၤန့ၣ် အဝဲဒၣ်လၢခီၣ်လၢသိလ့ၣ်လၢ ထီၣ်ကစၢၢ်လီၤကလိ ခီထံကျိလဲၤတၢ် အါနံၣ်အါသီအတီၢ်ပူၤဒီး လဲၤတုၤဝဲဒၣ်လၢအဖိခွါအိၣ်တၢ်အလီၢ်လီၤ. လဲၤထံၣ်အဖိခွါဒီးအသးဘၣ်ဒိ. လၢလံာ်မ့ၣ်အူသန့အကပၤန့ၣ်န့ၣ် အဖိခွါအဝဲန့ၣ်န့ၣ် တီၢ်ဝဲဒၣ်လၢၢ် ဘၣ်ယီၤလၢၢ်, ဖဲအိၣ်ဘၣ်လၢအပၢ်အခါန့ၣ်န့ၣ် အီၣ်ဘၣ်အီဘၣ်, အိၣ်ဘၣ်ဆိးဘၣ်, ဂ့ၤဂ့ၤဘၣ်ဘၣ်ကစီဒီ ဘၣ်ဆၣ်နာ်က့ဒီး အပၢ်လဲၤထံၣ်ဘၣ်အီၤဒီး ပၢ်သးတမုာ် ဒီးဖဲပှၤအိၣ်အါမးအကျါန့ၣ် အကဆူးန့ၣ် ပၢ်တဂၤအံၤဃ့ၢ်ဆူဖိခွါတဂၤအံၤအအိၣ်, ဒီးဖီၣ်ဃုာ်ဝဲဒီးတဲဝဲ, မင်းအပြစ်အားလုံးကို အဖေမေ့ပြီးပြီ, အိမ်ကိုပဲ ပြန်လာခဲ့ပါ. ယပျၢ်နတၢ်ကမၣ်ခဲလၢာ်လံ, ဟဲက့ၤစ့ၢ်ကီးဆူဟံၣ်. အဝဲတသ့ၣ်ညါဆိတ့ၢ်ဝဲလၢအပၢ်ကပျၢ်တၢ်ကမၣ်အဃိသတးဒီး အဝဲဟးဝဲလီၤ. ဘၣ်ဆၣ်ဒီးပၢ်တၢ်အဲၣ်အံၤန့ၣ်န့ၣ် လီၤကမၢကမၣ်ဒိၣ်မးလီၤ. ဖဲ 2 ၡမူၤအ့လး 18 အပူၤန့ၣ်န့ၣ် ပကထံၣ်ဘၣ်ပၢ်စီၤဒၤဝံးအသး အဖိခွါစီၤအၤဘၡါလိၤ အဲၣ်ဒိးထီၣ်အပၢ်အလီၢ်, ဒီးသးကွံစီၤပၤအလီၢ်အလၤဒီး ထီဒါအပၢ်လီၤ. အဃိန့ၣ်န့ၣ် လၢတၢ်သိၣ်တၢ်သီအယၤန့ၣ် အဝဲကဘၣ်ဒုးက့ၤတၢ်ဒီးအဖိခွါလီၤ. ဒီးဖဲန့ၣ်န့ၣ် တချုးလၢအသုးခိၣ်သရၢလဲၤထီၣ်တၢ်ဒုးန့ၣ်န့ၣ် စီၤဒၤဝံး ကိးအသုးခိၣ်သရၢတဲဝဲ, လၢတၢ်ကွၢ်မဲာ်ယၤအဃိန့ၣ်န့ၣ် မၤဆါပှၤသးစၢ်စီၤအၤဘၡါလိၤတဂ့ၤ. အခီပညီန့ၣ် မၤအီၤစှၤစှၤ, ငါ့မျက်နှာကို ငဲပြီးတော့ ငါ့သားလေးကို ညင်ညင်သာသာ ဆက်ဆံပါ. အခီပညီန့ၣ်န့ၣ် အသ့ၣ်ဒီးမလိၤန့ၣ် တဘၣ်မၤတုၤသံတဂ့ၤ. အဲၣ်ဒိးဆၢထံၣ်ဘၣ်က့ၤအဖိခွါဒံး သူတွေ့ချင်သေးတယ်, အရှင်ပဲ ဖမ်းလာခဲ့ပေါ့နော်. ဘၣ်ဆၣ်တြီဝဲ ကနံၣ်ယၤတနံၣ်ယၤ အဝဲစ့ၢ်တလီၤတံၢ်လီၤဆဲးဒီး သးကိၢ်သးဂီၤလီၤ. တၢ်ဒုးဝံၤဒီး အကုၢ်အမံၤလၢစီၤကူၡံဒၣ်န့ၣ် ဟဲက့ၤလီၤ. တုၤထံၣ်လီၤစီၤကူၡံဒီး လံာ်စီဆှံပူၤဒုး ပှၤတကွဲးလၢစီၤဒၤဝံးလဲၤဃ့ၢ်လီၤ. ဘၣ်ဆၣ်ဒီးပမံၤညါကွၢ်လၢပသးပူၤန့ၣ်န့ၣ် စီၤဒၤဝံး စီၤပၤဒၤဝံး ကလဲၤဃ့ၢ်လီၤဆူအကုၢ်ဝဲန့ၣ်အိၣ်သပှၢ်ကတၢၢ်. တၢ်လဲၤသံကွၢ်ဝဲဒၣ် စီၤအၤဘၡါလိၤ အိၣ်မူဆိးပၢၤကစီဒီဧါ, မူဒံးဧါ, အခီပညီန့ၣ် ငါ့သားလေး မသေသေးဘူးမလား. ဒီးစီၤကူၡံတဲဝဲဒၣ်ဒ်လီၤ. တၢ်လၢအမၤတ့ၢ်အသးလၢအီၤန့ၣ် ကမၤအသးဒီးနဒုၣ်နဒါ ဒီးကယဲၢ်ပှၤလၢအပူထီၣ်ထီဒါခဲလၢာ်လီၤ. စီၤဒၤဝံးသ့ၣ်ညါလံ, ကနီၤကစုာ်လီၤ, ဟီၣ်ဝဲလီၤ. ဒီးတဲဝဲဒၣ်ဒ် ယဖိခွါ, ယဖိခွါအၤဘၡါလိၤဧၢ, မ်ယသံတ့ၢ်လၢနလီၢ်, မင်းနေရာမှာ ငါသာ သေလိုက်ချင်တယ်. စီၤပၤဒၤဝံး အခီၣ်လၢအလဲၤဃ့ၢ်လီၤဆူ စီၤကူၡံအအိၣ်န့ၣ် တမ့ၢ်လၢအကသဒီသဒၢဝဲဒၣ်အစီၤပၤအဘီအမုၢ်အဂီၢ်ဘၣ်. မ့ၢ်ဒၣ်အဲၣ်ဒိးဖီၣ်ဃုာ်က့ၤအဖိခွါ စီၤအၤဘၡါလိၤ လၢခံတဘျီအဂီၢ်န့ၣ်လီၤ. အဃိဒီး ပၢ်တၢ်အဲၣ်လၢအသးအိၣ်ပျၢ်ကွံာ် ပှၤလၢအထီဒါအီၤဒၣ်လဲာ်န့ၣ် ပထံၣ်ဘၣ်အီၤသ့ဒၣ်လၢ ပၢ်အတၢ်အဲၣ်သ့ၣ်တဖၣ်အအိၣ်န့ၣ်လီၤ. ဒီးပဝဲဖိလံၤသ့ၣ်တဖၣ်စ့ၢ်ကီး ဖဲပလဲၤကနူၤကပၤအဆၢကတီၢ်န့ၣ်န့ၣ် ပဝဲပၢ်သ့ၣ်တဖၣ်န့ၣ်န့ၣ် ပခီၣ်သ့ၣ်တဖၣ်န့ၣ် ဃ့ၢ်ဝဲဆူအဝဲသ့ၣ်အအိၣ် ကစီဒီဧါ. ပထံၣ်ဘၣ်ပၢ်တနီၤနီၤ ဖိလံၤအဂီၢ် second chance တအိၣ်ဘၣ်, တဟ့ၣ်ဝဲဘၣ်. ဖိလံၤကကတိၤတၢ်လၢအီၤ, က့ၤဃ့ကညးက့ၤအီၤ, ကအဲၣ်ဒိးကတိၤက့ၤတၢ်ဒီးပၢ်တဂၤဒၣ်လဲာ်န့ၣ်န့ၣ် ပၢ်တနီၤနီၤတဟ့ၣ်ခွဲးဟ့ၣ်ယာ်ဘၣ်. အဃိဒီး တၢ်ဂ့ၢ်လၢစီၤဒၤဝံးဒီးစီၤအၤဘၡါလိၤအတၢ်ဂ့ၢ်အံၤန့ၣ်န့ၣ် တၢ်တၢ်ဒီးပှၤလၢမုၢ်မဆါတနံၤအံၤလီၤ. အဒိၣ်ကတၢၢ်ပကသ့ၣ်နီၣ်ထီၣ်ပကစၢ်ယ့ၣ်ၡူးခရံာ်လီၤ. ပာ်တ့ၢ်အလီၢ်အလၤ ဟံးန့ၢ်ပှၤကညီက့ၢ်ဂီၤ, ဒ်သိးပတၢ်ဒဲးဘးကပျၢ်အဂီၢ်န့ၣ် အဝဲဒၣ်ဃ့ၢ်ထီၣ်ဝဲဒၣ်ဆူထူၣ်စုညါအလိၤ, ဒီးအုၣ်က့ၤခီၣ်က့ၤပှၤန့ၣ် ပကဘၣ်သ့ၣ်နီၣ်သပှၢ်ကတၢၢ်လီၤ. ခီၣ်လၢအဃ့ၢ်ဝဲ, ဒီးယသ့ၣ်နီၣ် လၢယနီၢ်ဆံးဆံးခါန့ၣ် ပှၤကိးယၤလၢ သးလံၣ်ကၠံ ဒီးမံၤဝဲန့ၣ်န့ၣ် တမ့ၢ်ယမၤန့ၢ်အီၤ ကလီကလီဘၣ်. တၢ်လၢယပၢ်သရၣ်ဒိၣ်အံၣ်မူန့ၣ်န့ၣ် အိၣ်ဖျဲၣ်လီၤအလါတပှဲၤလီၤ. လါမစ့ၣ် အနီၢ်ကစၢ်ဆံးန့ၢ်ယၤ, အိၣ်ဖျဲၣ်လီၤအခါန့ၣ်န့ၣ် လၢယစုလၢ်ဝဲန့ၣ်န့ၣ် ပှၤမ့ၢ်တီၢ်လီၤန့ၣ် ပှၤတီၢ်လီၤသ့လီၤ ဝးထဲဖိလီၤ. အခီၣ်တဖျိလီၤဆူ စုလၢ်အချၢ, အခိၣ်တဖျိလီၤဆူ စုလၢ်အဖီခိၣ် ဝးထဲလီၤ. ဒီးယအိၣ်ဖျဲၣ်လီၤန့ၣ်န့ၣ် ယဘိကိးယၤလၢသးလံၣ်ကၠံဘၣ်မနုၤလဲၣ်, ယဘီၣ် ယဘီၣ်ဒီး တဘျီတခီၣ်ယစဉ်းစား, ယပၢ်အတၢ်လါတပှဲၤလီၤန့ၣ်န့ၣ် အလါဟဲက့ၤဆူၣ်သးလၢယအိၣ်ဖျဲၣ်အခါလီၤ. ယဲကဒီးယအိၣ်ဖျဲၣ်အလါဘၣ်လီၤဘၣ်စးကဲၣ်ဆိး, ဃီပာ်လၢ ပှဲၤအောင်စလံတဘၣ်. ဒီး ယနီၢ်ဆံးဆံးခါတၢ်လၢယသ့ၣ်နီၣ်အဒိၣ်ကတၢၢ်န့ၣ်န့ၣ် မ့ၢ်ဒၣ်အီတၢ်အီၣ်တၢ်အီလီၤ. စးထီၣ်လၢမုၢ်တဘ့ၣ်ဆ့ၣ်ထီၣ်န့ၣ် ယအိးထီၣ်ယမဲာ်ချံဒီး တၢ်အီၣ်တၢ်အီလီၤ. မုၢ်ထူၣ် တၢ်အီၣ်တၢ်အီလီၤ. တဘၣ်ဘၣ်တဘျီဘျီလၢမုၢ်ဆါခီ တၢ်အီၣ်တၢ်အီ, မုၢ်ဟါလီၤ တၢ်အီၣ်တၢ်အီ, ကမံအဆၢ တၢ်အီၣ်တၢ်အီ, ဒီးတၢ်လံၤကၠံန့ၣ်ဒီး တၢ်လံၤကၠံတၢ်တနဲန့ၣ်လီၤ လၢပတၢ်အိၣ်မူပူၤန့ၣ်. တဘျီန့ၣ် ယနီၢ်ဆံးဆံးခါလီၤ လါ September သရၣ်သမါတၢ်မၤလိ ဖဲန့ၣ်ခါ September သရၣ်သမါတၢ်မၤလိန့ၣ် ပျီၣ်အါကံလီၤ, ပှၤအိၣ်အါကံ. မုၢ်သးဖှံအဟါဝဲန့ၣ်န့ၣ် ဘီဒီးကၠိဖိသ့ၣ်တဖၣ်ကဘၣ်သးဝံၣ် ဆၣ်လၢမုၢ်ထီၣ် ဘၣ်ဃးလၢတၢ်အီၣ်တၢ်အီအဃိသတး ယသ့ၣ်နီၣ်အသေးစိတ်ဟီ, မ့မ့ၢ်တၢ်ဂၤဆိုရင် တမ့ၢ်ယကသ့ၣ်နီၣ်. ဒီး ဆၣ်လၢမုၢ်ထီၣ်န့ၣ်န့ၣ် တၢ်သးဝံၣ်ဖးဒိၣ်ဝဲန့ၣ်န့ၣ် ပသ့အီၤပျီၣ် ပသးဝံၣ်အီၤပျီၣ်တနဲန့ၣ်လီၤ. ဒီးအစးလီၤဖဲအဟါဝဲန့ၣ် တချုးသးဝံၣ်တၢ်န့ၣ် 4 နၣ်ရံၣ် ပကၠီတသးဝံၣ်ဒီး တၢ်လံၤကၠံ ယဖးတံၢ် တၢ်ဒိၣ်နံၤမူကိးယၤ, ပကလဲၤအီၣ်မ့ၤလၢတၢ်လီၤဆံ, okay, လဲၤဒီး အဟါဝဲန့ၣ်န့ၣ် ထီၣ်ညၣ်လၢဆီညၣ်, အီၣ်ဝံၤ က့ၤလီၤလၢဟံၣ်, က့ၤကူလီၤကၤလီၤသနီၤ, ဖဲန့ၣ်ထံၣ်ပှၤအီၣ် ပှၤဆှၢနွါညၣ်လၢဟံၣ်, ဒီး ယထဲအီၣ်နွါညၣ်ဖဲန့ၣ် အိၣ်သၢမျိုး, ဒီး ဟဲထီၣ်ဆူ concert, တချုးတုၤ concert ဖဲန့ၣ် ဆိုင်အိၣ်တဖျၢၣ်, ပှၤဆါပေါက်စံၣ် ပှၤဆါ ဘဲသးမိၢ် စမူဆၣ်, တၢ်လံၤကၠံအီၣ်လီၤ, အီၣ်လီၤ, ဟၢဖၢတကၢၢ်, ဟၢဖၢတကၢၢ်, ဒီးပတဲလၢပူၤန့ၣ်ဒီး အီၣ်ဝံၤဒီး ဟဲက့ၤဒီး ပကတဲလၢအီၣ်ဝံၤတမ့ၢ်, အီၣ်ဝံၤဒီးသးဝံၣ်တၢ်ဒံး ဒ့တၢ်ဒံး ဟဲက့ၤတုၤလၢဟံၣ်ဒီး ထါအီၣ်ဒၣ်, အန့ၣ် ပေါက်စံၣ်ပှၤလဲၤဆှၢခါလၢဟံၣ်ဒံး အန့ၣ်ဒီး ဖဲန့ၣ် ယသ့ၣ်နီၣ်တုၤဖဲန့ၣ်လီၤ. ဒီးယပၢၢ်လီၤန့ၣ်န့ၣ် ယဖးတံၢ် သရၣ်ဒိၣ်နံၤမူ ပုၢ်ယၤ, ဒီးယဘၣ်လဲၤဆူဖူသၣ်ထီၣ် အတၢ်ဆါအဒၢး, ပှၤဘၣ်ဆဲးယဆံလၢ ကသံၣ်ဖီၣ် 10 ဖျၢၣ်, ဘၣ်မနုၤလဲၣ်, ယသ့ၣ်နီၣ်လီၤယသး ယဟးသံကွၢ်ပှၤမ့ၢ် ဘၣ်မနုၤလဲၣ်, တၢ်ထီၣ်နၤ, အဝဲ ယက့ၤမံယၤလၢဟံၣ်ဖီခိၣ်တဂၤလီၤ. ဘၣ်သ့ၣ်သ့ၣ်န့ၣ် ယပၢ်မ့ၢ်ဂ့ၤ မတၤမ့ၢ်ဂ့ၤန့ၣ် မ့ၢ်တက့ၤထီၣ်ကွၢ်ယၤန့ၣ်န့ၣ် အနၤန့ၣ် ယသံတဘျီဃီလီၤ. ဒီးယမ့ၢ်သံဒီး ကျော်မကောင်း ကျားမကောင်းလီၤ. စဘိနံၣ်ပြီးတော့ သေတယ်. တၢ်လၢယအဲၣ်ဒိးတဲန့ၣ် ယပၢ်အိၣ်တတုၤလီၤဘၣ်, အိၣ်တတုၤလီၤ. ဘၣ်ဆၣ်ဒီး ကလဲၤကၠီၤယၤဆူဆ့ကၤန့ၣ် ကၠီၤယၤတန့ၢ်, ကၠီၤယၤတန့ၢ်, ဒီးယဖါတံၢ် ယသရၣ် ဒီးယပၢ်စ့ၢ်ကီး သရၣ်ဒိၣ်နံၤမူ ဘၣ်ပုၢ်ယၤလီၤ. ပုၢ်ယၤသနာ်က့န့ၣ်န့ၣ် ယခီၣ်ထီဒီး ယခီၣ်ဟးတွံၢ်တရူးသးလၢတၢ်ဖီလာ်, အဝဲသ့ၣ်အခီၣ်လၢအဃ့ၢ်ဝဲ, ယမ့ၢ်လိၣ်တၢ်တခါခါ ယမ့ၢ်ဆါ ယဖါတံၢ်သရၣ်ဒိၣ်ဟဲဒုးတုၤလီၤ. ပသ့ၣ်နီၣ်က့ၤပပၢ်အခီၣ်လၢအဃ့ၢ်သ့ၣ်တဖၣ်, ဘၣ်ဆၣ်ဒီးလၢညါခါန့ၣ် ယအဲၣ်ဒၣ်ယမိၢ်လီၤ. ယပၢ်န့ၣ်တအိၣ်လၢယၤနီတဘျီဘျီ, ယပၢ်န့ၣ်ဘၣ်ဟးထီ, ဘၣ်ဟးနီၣ်ကါထီ, ပမ့ၢ်နအဲၣ်နမိၢ်မ့ၢ်နအဲၣ်နပၢ်လၢ ယအဲၣ်ဒၣ်ယမိၢ်လီၤ. ဘၣ်ဆၣ်ဒီးခီၣ်လၢအဃ့ၢ်ဝဲန့ၣ်န့ၣ် လၢခံမး ပသ့ၣ်ညါက့ၤအပှ့ၤလီၤ. ပသ့ၣ်နီၣ်မိၢ်အမဲာ်ထံတဘျီဘျီဘၣ်ဆၣ်ဒီး ပၢ်အခီၣ်လၢအဃ့ၢ်န့ၣ် ပတဘၣ်သးပ့ၤနီၣ်နီတဘျီဘၣ်. တၢ်ဂ့ၢ်လၢခံကတၢၢ်တဘီလီၤ. သးနါပှၢ်လၢဖိၣ်ဃုတၢ်, embracing arms. လံာ်လူၤကၣ် 15:20 အကတၢၢ်တဒ့လီၤ. တဲဝဲဒၣ်, ဒီးလဲၤဃ့ၢ်ဖိဝဲအကိာ်ဒီးနၢမူအီၤလီၤ. ဖိသဒါအိၣ်လၢထီအကျါလီၤ. ဟဲက့ၤန့ၣ် ကတဲဟဲက့ၤဒၣ်လၢ ထီအီၣ်ဆၣ်အလီၢ်ဝဲန့ၣ်ဆူဟံၣ်တဘျီဃီလီၤ. သ့ၣ်နီၣ်လီၤသးဖဲ ကမိၢ်အီၣ်သးထီဆၣ်န့ၣ်န့ၣ် ထီဆၣ်လီၤ ပှၤတဒုးအီၣ်အီၤန့ၣ်, ဒီးကတဲဟဲက့ၤဒၣ်ဆူဟံၣ်တဘျီဃီလီၤ. ကမၤကဆှဲကဆှီသးဆၢကတီၢ်တအိၣ်, ထီဆၣ်အကျါန့ၣ်နၢသၢ ဘၣ်ဆၣ်ဒီးလၢပၢ်သးပှၢ်ဝဲန့ၣ်အဂီၢ်န့ၣ်န့ၣ် ဖိသဒါအစိန့ၣ် နၢမူအါကံလီၤ. ငါသား, ဖိၣ်ဃုဝဲဒီးတဲဝဲဒၣ်, နမ့ၢ်ဒၣ်ယဖိခွါလၢယအဲၣ်အီၤလီၤ. You are my beloved son. ယအဲၣ်အီၤလီၤ. ဖိသဒါအပၢ်ဟ့ၣ်က့ၤအီၤလၢဆ့ပသံးခီၣ်ဖံး, အပၢ်ဟ့ၣ်က့ၤအီၤလၢတၢ်သူၣ်ထီၣ်ဘှီထီၣ်က့ၤ တၢ်လၤကပီၤ တၢ်အိၣ်မူအသီလီၤ. လၢလံာ်ဖံလ့မိၣ်အပူၤန့ၣ်န့ၣ် ပကထံၣ်ဘၣ်ပသရၣ်ဖးဒိၣ်စီၤပီလူး အပၢ်အတၢ်အဲၣ်, ဒီးအဝဲမ့ၢ်ပှၤလၢအဆံးစၢ်ထီၣ်ဝဲဒၣ် စီၤအီန့စံမုၣ်, ဒ်မ့ၢ်သူၣ်ဂ့ၢ်သးကျိၤဖိခွါတဂၤအသိး, ဒီးတၢ်စံးဝဲဒၣ်န့ၣ် စီၤအီန့စံမုၣ်န့ၣ်န့ၣ် မ့ၢ်ကၠိၣ်ဘျ့တဂၤလီၤ. ကၠိၣ်ဘျ့, မ့ၢ်စီၤဖံလ့မိၣ်အကုၢ်, ဘၣ်ဆၣ်ဒီး မ့ၢ်ဝဲဒၣ်ကၠိၣ်ဘျ့တဂၤ. ဘၣ်မနုၤကၠိၣ်ဘျ့လဲၣ်န့ၣ် အဝဲဒၣ် ဟုၣ်ဝဲဒၣ် အကစၢ်စီၤဖံလ့မိၣ်အတၢ်ဒီးထွါထီၣ်ဃ့ၢ်ဆူဝ့ၢ်ရိမ့ၤ, ဒီးလၢတၢ်သိၣ်တၢ်သီအယၤန့ၣ်န့ၣ် စီၤအီန့စံမုၣ်န့ၣ် ကဘၣ်သံလီၤ, ကြၢးသံလီၤ. ဘၣ်ဆၣ်ဒီး စီၤပီလူးအဲၣ်ဝဲဒၣ် ကၠိၣ်ဘျ့ စီၤအီန့စံမုၣ်ဝဲန့ၣ် ဒ်အဖိတဂၤအသိး, ဒီးဖဲအဃိသတးဒီး ဖဲအဝဲကွဲးလံာ်ဆူစီၤဖံလ့မိၣ်အအိၣ်အခါန့ၣ် အဝဲတဲဝဲဒၣ် ကိးဝဲဒၣ်စီၤအၤနံးစံမုၣ်လၢ ငါ၏နှလုံးသားဖြစ်သော, ငါ၏နှလုံးသားဖြစ်သော, တဲဝဲဒၣ် အခီပညီန့ၣ် ယသးလဲၤဃုာ်တၢ်ဒီးစီၤအၤနံးစံမုၣ်လီၤ. စီၤပီလူးဆှၢက့ၤဝဲဒၣ်စီၤအၤနံးစံမုၣ်ဆူအကစၢ်စီၤဖံလ့မိၣ်အအိၣ်လီၤ. ဒီးတဲစ့ၢ်ကီးဝဲလၢ ဘၣ်တဘၣ်န့ၣ် ဆီၣ်ဝဲဒၣ်စီၤဖံလ့မိၣ်လီၤ. ဘၣ်တဘၣ်န့ၣ် အဝဲဟးဖးဒီးနၤတစိၢ်တလီၢ်န့ၣ်န့ၣ် အိၣ်ဒၣ်လၢ မ့ၢ်ဒ်သိးနကမၤန့ၢ်က့ၤအီၤထီဘိတဘိယူၢ်ဃီလီၤ. တဲကဒီးဝဲဒၣ်လၢခံတခါ, မ့ၢ်မၤကမၣ်နၤမ့ၢ်ဂ့ၤ, နစ့မ့ၢ်အိၣ်လၢအလိၤမ့ၢ်ဂ့ၤန့ၣ်န့ၣ်, ပာ်က့ၤအဝဲန့ၣ်လၢယလိၤတက့ၢ်, ယကလိးက့ၤ, ယကလိးက့ၤ. ပကထံၣ်ဘၣ်ပၢ်အသး လၢပၢ်စီၤပီလူး လၢလၢပှဲၤပှဲၤန့ၣ်လီၤ. သရၣ်ဖးဒိၣ်စီၤပီလူး ပျၢ်ဝဲဒၣ် ကြုံပျ့ဝဲန့ၣ်န့ၣ် ပျၢ်ဝဲဝံၤဒီးတဝံၤဘၣ်, က့ၤသူၣ်ထီၣ်ဘှီထီၣ်က့ၤန့ၢ်ဝဲအတၢ်အိၣ်မူအသီ, ဟံးန့ၢ်က့ၤဝဲ စီၤအၤနံးစံမုၣ်အတၢ်ဝံတၢ်ယိးအကမၣ်သ့ၣ်တဖၣ်ဆူအအိၣ်ဒီးလိးက့ၤန့ၢ်ဝဲလီၤ. တၢ်ဖီၣ်ဃုလၢအဒိၣ်န့ၢ်ဂ့ၤန့ၢ်အဝဲန့ၣ်တအိၣ်လၢၤဘၣ်. မ့ၢ်ဝဲဒၣ်ပၢ်အတၢ်ဖီၣ်ဃု, သးနါပှၢ်လၢအဖီၣ်ဃုတၢ်န့ၣ် ပထံၣ်ဘၣ်လၢပၢ်သရၣ်ဖးဒိၣ်စီၤပီလူးအအိၣ်န့ၣ်လီၤ. ဒ်န့ၣ်အသိး ပၢ်အိၣ်လၢမူခိၣ်စ့ၢ်ကီးန့ၣ် သးအိၣ်ပျၢ်က့ၤပှၤ, အုၣ်က့ၤခီၣ်က့ၤပှၤ, အဲၣ်ဒိးဖီၣ်ဃုပှၤလီၤ. ဒိၣ်ဒၣ်လၢပကဟဲက့ၤဆူအအိၣ်န့ၣ်လီၤ. တၢ်ကတိၤလၢခံလီၤ. သရၣ် pastor တဂၤအမံၤလၢ Judah Smith, Judah Smith အဝဲဟ့ၣ်တၢ်ကစီၣ်တဘျီဒီးတဲဝဲဒၣ်ဒ်အံၤလီၤ. အဝဲလီၤကမၢကမၣ်ဝဲ, အံၣ်အီဝဲဒၣ်, God loves people who will never love him back. ကစၢ်ယွၤအတၢ်အဲၣ်အံၤန့ၣ်, ကစၢ်ယွၤန့ၣ်အဲၣ်ပှၤကညီသ့ၣ်တဖၣ်, ပှၤကညီသ့ၣ်တဖၣ်, ပှၤကညီဒ်လဲၣ်သ့ၣ်တဖၣ်လဲၣ်န့ၣ်, ပှၤကညီသ့ၣ်တဖၣ်လၢတအဲၣ်ဆၢက့ၤအီၤနီတဘျီဘၣ်. သူ့ကို တစ်ခါမှ ပြန်မချစ်မဲ့သူတွေကိုပဲ သူက ချစ်တယ်။ ကစၢ်သးဘိယ့ၣ်ၡူးခရံာ်ဟံးန့ၢ်ဝဲဒၣ် ပှၤကညီအက့ၢ်အဂီၤ ဖဲအဘၣ်တူၢ်တၢ်အခါန့ၣ် ပှၤတီၢ်အီၤန့ၣ်ဆါ, ပူၤလီၢ်အိၣ်, ပူၤကျဲအိၣ် အာရုံခံစားမှု ဆါ, ဆါဝဲဒၣ်, သးသူထံ, ဟံးန့ၢ်တၢ်သ့ၣ်တဖၣ်အံၤလၢအလိၤ, လၢပဝဲဒၣ်ပှၤဟီၣ်ခိၣ်ဖိတၢ်ဒဲးဘးဖိအဂီၢ်လီၤ. ပှၤဟီၣ်ခိၣ်ဖိတဖၣ်န့ၣ်န့ၣ် တမ့ၢ်ကပာ်သူၣ်ပာ်သးဝဲဒၣ်အတၢ်ဟ့ၣ်လီၤအသးဝဲအံၤန့ၣ် အဝဲသ့ၣ်ညါဆိဝဲ, ဘၣ်ဆၣ်ဒီးအဝဲအဲၣ်ဝဲလီၤ. တနံၤညါအံၤန့ၣ် ပမ့ၢ်ဝဲဒၣ် လၢတၢ်လီၢ်တတီၤအံၤန့ၣ် ပၢ်သ့ၣ်တဖၣ်န့ၣ် ပမ့ၢ်ဝဲဒၣ် earthly father လၢပကိးလၢလူဖခင်သ့ၣ်တဖၣ်, လူဖခင်သ့ၣ်တဖၣ်, ပကလီၤဂာ်ဒီး heavenly father လၢမ့ၢ်ဝဲဒၣ် ပၢ်အိၣ်လၢမူခိၣ်န့ၣ် တမ့ၢ်တၢ်လၢအညီဘၣ်, ပလီၤဂာ်လၢတသ့ဘၣ်, ပလီၤဂာ်တညီဘၣ်. ဘၣ်ဆၣ်ဒီးပပၢ်ကစၢ်ယွၤ အဲၣ်ဒိးလၢပကလီၤဂာ်ဒီးအီၤန့ၣ်လီၤ. ကစၢ်ယွၤလိၣ်ဘၣ် ပမဲာ်ချံလၢကကွၢ်လၢ်ပဖိသ့ၣ်တဖၣ်အကျဲ, ကစၢ်ယွၤလိၣ်ဘၣ်ပခီၣ်ကါသ့ၣ်တဖၣ်လၢ ကဃ့ၢ်ဆူပဖိသ့ၣ်တဖၣ်အအိၣ်, ကစၢ်ယွၤလိၣ်ဘၣ် ပသးနါပှၢ်သ့ၣ်တဖၣ်လၢကအိၣ်ကတဲာ်ကတီၤသးထီဘိ, ထီဘိ, ထီဘိလၢပဖိသ့ၣ်တဖၣ်အဂီၢ်န့ၣ်လီၤ. ပဝဲဒၣ်ဖိလံၤသ့ၣ်တဖၣ်အီၤလဲၣ်. ပဝဲဒၣ်ဖိလံၤသ့ၣ်တဖၣ်န့ၣ် ပကဘၣ်ထံၣ်က့ၤပပၢ် အမဲာ်ချံလၢအဆၢထံၣ်ဘၣ် ဖိတဖၣ်လဲၤတၢ်လၢတၢ်မ့ၢ်တၢ်တီအကျဲပူၤလီၤ. ပကဘၣ်ထံၣ်က့ၤပပၢ်တဖၣ် အခီၣ်လၢအဃ့ၢ်ဝဲဒၣ်လၢပဂီၢ်, ကျဲးစၢးတၢ်လၢပဂီၢ်, ပကဘၣ်သ့ၣ်နီၣ်ထီၣ်က့ၤ, ပကဘၣ်ပာ်လုၢ်ပာ်ပှ့ၤ ပၢ်အသးနါပှၢ်တဖၣ်လၢအဆၢဒုးကဲထီၣ်ပှၤလၢ ပှၤလုၢ်ဒိၣ်ပှ့ၤဒိၣ်သ့ၣ်တဖၣ်န့ၣ်လီၤ. ပၢ်တနီၤနီၤန့ၣ် ဒုးတအိၣ်မူလၢၤဘၣ်. က့ၤဆူထးလံ. ဘၣ်ဆၣ်သနာ်က့ဒီး တၢ်လၢအဝဲသ့ၣ်တဲတ့ၢ်ဝဲ, မၤတ့ၢ်ဝဲ, ဆၢမုၢ်န့ၢ်သးလီတ့ၢ်ဝဲ, ဖဲအအိၣ်မူအဆၢကတီၢ်အံၤန့ၣ်န့ၣ်, မ့ၢ်ဒၣ်ပမူပဒါလၢ ဖိလံၤလၢအိၣ်လီၤတဲာ်သ့ၣ်တဖၣ် ပကမၤလၢပှဲၤက့ၤအီၤ တကးဒံးဘၣ် ဟ့ၣ်ခီဟ့ၣ်နီၤဆူ တစိၤဘၣ်တစိၤ တစိၤဘၣ်တစိၤန့ၣ်မ့ၢ်ပမူပဒါလီၤ. အဒိၣ်ကတၢၢ်န့ၣ်န့ၣ် မ်ပကသ့ၣ်နီၣ် ပပၢ်အိၣ်လၢမူခိၣ်တဂၤ အဝဲဒၣ် အမဲာ်ချံလၢအခိးပှၤလၢတၢ်အဲၣ်, အခီၣ်လၢအဃ့ၢ်ဝဲထီၣ်ဝဲဒၣ်ဆူကရၢနံဒီခိၣ်ဒီး အုၣ်က့ၤခီၣ်က့ၤပှၤ, အစုလၢအယၤထီၣ်သးထီဘိ, ကိးဃီၤပှၤထီဘိဒ်သိးကဖီၣ်ဃုပှၤန့ၣ်တက့ၢ်. ဒ်လူၤကၣ် 15:20 အသိးန့ၣ် ပပၢ်ကစၢ်ယွၤထံၣ်ပှၤ ဃ့ၢ်ဆူပအိၣ်, ဖီၣ်ဃုနၢမူပှၤန့ၣ်လီၤ. မ်ကစၢ်ယွၤကဆိၣ်ဂ့ၤ ပၢ်လၢသွံၣ်လၢထံ လၢထီၣ်ဖိလီၤလံၤမ့ၢ်ဂ့ၤ, မ်ကစၢ်ယွၤကဆိၣ်ဂ့ၤပၢ်လၢသူၣ်လၢသးသ့ၣ်တဖၣ်မ့ၢ်ဂ့ၤ, ဒီးမ်ကစၢ်ယွၤကဆိၣ်ဂ့ၤစ့ၢ်ကီး ပိာ်ခွါသးစၢ်သ့ၣ်တဖၣ် လၢအအိၣ်ကတဲာ်ကတီၤသးလၢကကဲထီၣ်ပၢ်သ့ၣ်တဖၣ်စ့ၢ်ကီးန့ၣ်တက့ၢ်. မ်ယွၤဆိၣ်ဂ့ၤပှၤကိးဒံနီၢ်တက့ၢ်. တၢ်ဘျုး. ဒီးပတၢ်ရဲၣ်တၢ်ကျဲၤဆူမဲာ်ညါတခါအံၤန့ၣ်န့ၣ် မ့ၢ်ဝဲဒၣ် ပၢ်အမုၢ်နံၤအသိးအဃိန့ၣ်ဒီး ပှၤလၢကတဲဖျါထီၣ်ပၢ်အမုၢ်နံၤဟဲကဲထီၣ်အဂ့ၢ် ဒီးတၢ်ကွၢ်စိမ့ၢ်ဝဲဒၣ်နီၢ်ထံဆဲးဖီန့ၣ်လီၤ. ပၢ်အမုၢ်နံၤအိၣ်ထီၣ်အဂ့ၢ်, ပၢ်အမုၢ်နံၤအိၣ်ထီၣ်အဂ့ၢ်, ပှၤလၢတၢ်တဟူးတဂဲၤအီၤလၢကတိၤအိၣ်ထီၣ်ပၢ်အမုၢ်နံၤန့ၣ် မ့ၢ်မၢၢ် George Bruder လၢဝ့ၢ် Spokane တခီလီၤ. ဖဲအဝဲသ့ၣ်အဒီပုၢ်ဝဲၢ်ဖိတဖၣ် အမိၢ်သံဝံၤအလီၢ်ခံ အပၢ်ကွၢ်ဒိၣ်ထီၣ်က့ၤအဝဲသ့ၣ်လၢတၢ်အဲၣ်ဒီးတၢ်ဟ့ၣ်လီၤသးအပူၤလီၤ. ပၢ်အတၢ်အဲၣ်ဒီးအတၢ်ဟ့ၣ်လီၤသးအံၤ တဟူးတဂဲၤအီၤတုၤဒၣ်လဲာ် အတၢ်အိၣ်မၤလၤကပီၤအပၢ်လီၤ. ဖဲ 1919 နံၣ်န့ၣ် အဝဲကွဲးလံာ်ဆူအတၢ်အိၣ်ဖှိၣ်ကရၢခိၣ် သရၣ်ဒိၣ် Koretz အအိၣ်ဒီးပာ်ဖျါဝဲ တၢ်ဂ့ၢ်အံၤအလၢအပှဲၤဃုာ်ဒီးတၢ်ဆၢကတီၢ်လၢ အဝဲအဲၣ်ဒိးမၤလၤကပီၤအပၢ်လီၤ. မၢၢ် George Bruce ဒီးအတၢ်ပတံထီၣ်ဘၣ်တၢ်အၢၣ်လီၤတူၢ်လိာ်အီၤလီၤ. ဖဲ 1910 နံၣ် လါယူၤ 3 နံၤ တနွံ မုၢ်အိၣ်ဘှံးနံၤန့ၣ် ဒီးပၢ်အမုၢ်နံၤဘၣ်တၢ်စးထီၣ်မၤအီၤလၢဝ့ၢ် Spokane အဆိကတၢၢ်န့ၣ်လီၤ. လၢပၢ်အမုၢ်နံၤတဘျီအံၤ ပှၤလၢအဘၣ်အိၣ်မူဒံးတဖၣ် တၢ်ဟ့ၣ်လီၤဖီတၢ်ဆူၣ်အဂီၢ်, ဒီးပှၤလၢအဘၣ်တအိၣ်လၢၤတဖၣ် တၢ်ဟ့ၣ်လီၤဖီတၢ်ဆူၣ်အဝါ ဒ်အမ့ၢ်တၢ်ပနီၣ်အသိးလီၤ. ဘၣ်ဆၣ်တၢ်မၤပၢ်အမုၢ်နံၤအံၤ တၢ်တသ့ၣ်ညါအါအါဒံးဘၣ်. ဖဲ 1911 နံၣ်န့ၣ် တၢ်အိၣ်ဖှိၣ်တၢၣ်ပီၣ်သကိး ဘၣ်ဃးတၢ်ကဒုးအိၣ်ထီၣ်ပၢ်အမုၢ်နံၤအဂ့ၢ်လၢဝ့ၢ် Chicago န့ၣ်လီၤ. တၢ်ဂ့ၢ်အံၤလီၤဂာ်ဒ်တၢ်အသီအသိးလီၤ. လၢပှၤအိၣ်ဖှိၣ်အကျါ Miss Jane Eden ဂဲၤဆၢထၢၣ်ကတိၤတၢ်ဒီးစံးဝဲ, ပကြၢးအိၣ်ဒီးပၢ်အမုၢ်နံၤလၢ ပကမၤလၤကပီၤပၢ်တဖၣ်အဂီၢ်လီၤ. ပပၢ်မ့ၢ်ပှၤလၢကျဲးစၢးတၢ်လၢပကအီၣ်ဘၣ်အီဘၣ်, အိၣ်ဘၣ်ဆိးဘၣ်, ကူဘၣ်သိးဘၣ်အဂီၢ်လီၤ. ပဂ့ၤသ့ၣ်နီၣ်ထီၣ်အဝဲသ့ၣ်သပှၢ်ကတၢၢ်လီၤ. လၢတၢ်မၤလၤကပီၤပၢ်အမုၢ်နံၤအဂီၢ်, တၢ်လီၢ်တတီၤဒီးတတီၤမၤဝဲအဆၢကတီၢ်ဒီး တၢ်ရဲၣ်တၢ်ကျဲၤတဒ်သိးဘၣ်, ပှၤတစူးကါစ့ၢ်ကီးဖီတၢ်ဆူၣ်လၢတၢ်လီၢ်ကိးပူၤဘၣ်. လၢခံခိၣ်နၢ်တဖၣ်အိၣ်ဖှိၣ်တၢၣ်ပီၣ်သကိးဒီး ပာ်ဂၢၢ်ပာ်ကျၢၤက့ၤ ပၢ်အမုၢ်နံၤဖဲလါယူၤ 3 နံၤ တနွံအမုၢ်အိၣ်ဘှံးနံၤန့ၣ်လီၤ. ပၢ်အမုၢ်နံၤအတၢ်ကွၢ်စိ, ပၢ်အမုၢ်နံၤအတၢ်ကွၢ်စိ, မ့ၢ်ဒ်သိး, တၢ, ပှၤကိးဂၤကသ့ၣ်ညါစံးဘျုးကစၢ်ယွၤလၢအဟ့ၣ်ပှၤပၢ်တဖၣ်အဃိ, ခံ, ဖိတဖၣ်ကသ့စံးဘျုးက့ၤပၢ်အဂီၢ်, သၢ, ပၢ်ဒီးဟံၣ်ဖိဃီဖိအတၢ်ဘၣ်ထွဲကဂ့ၤထီၣ်အါထီၣ်အဂီၢ်, လွံၢ်, ပၢ်ကသ့ၣ်ညါအါထီၣ်အမူဒါအဂီၢ်, တၢ်ဘျုး. လၢဖိသ့ၣ်တဖၣ်ခဲလၢာ်အခၢၣ်စး ပှၤလၢကကတိၤဒိၣ်စံးဘျုးပၢ်န့ၣ် မ့ၢ်ဝဲဒၣ် နီၢ် Blessing မူန့ၣ်လီၤ. ပၢ်သးဘိသ့ၣ်သုဧၢ, အဆိပျဲယဟ့ၣ်သုလၢတၢ်ယူးယီၣ်တက့ၢ်. အဆိယစံးဘျုးဘၣ်ကစၢ်ယွၤဒိၣ်မးလၢ ယဒိးန့ၢ်ဘၣ်တၢ်ခွဲးတၢ်ယာ်လၢ ယကကတိၤဒိၣ်ဘၣ်ပၢ်တဖၣ်အဃိလီၤ. ပၢ်သးဘိသ့ၣ်သုဧၢ, သုမ့ၢ်ပှၤလၢအအဲၣ်ဆိပှၤလၢပအိၣ်လၢပမိၢ်အဟၢဖၢပူၤအခါဒၣ်လဲာ်အဃိ ပစံးဘျုးဘၣ်သုလီၤ. ဒ်သိးဟံၣ်ဖိဃီဖိကအီၣ်ဘၣ်အီဘၣ်, ကအိၣ်မူဘၣ်ဂ့ၤဂ့ၤဘၣ်ဘၣ်အဂီၢ်, သုကျဲးစၢးမၤတၢ်အဂ့ၤကတၢၢ်အဃိ တၢ်ဘျုးဒိၣ်မးလီၤ. သုလီၤဂာ်ဒ်ကဘီခိၣ်လၢအနီၣ်ဆှၢဟံၣ်ဖိဃီဖိအဃိ, ပဝဲဖိလံၤတဖၣ်ပသးလၢာ်ဝဲဒၣ်လၢသုဃိလီၤ. တၢ်ဘျုးဒိၣ်မးလီၤ. ပၢ်သးဘိသ့ၣ်ဧၢ, သုလီၤဂာ်မးဒ်မုၢ်အတၢ်ကပီၤလၢအဟ့ၣ်ပှၤတၢ်ဂံၢ်တၢ်ဘါအဃိ တၢ်ဘျုးဒိၣ်မးလီၤ. တဘျီဘျီ သုတၢ်အဲၣ်ဖံးဆၢမဲာ်အံၤန့ၣ် ပဆိကမိၣ်လၢသုတအဲၣ်ပှၤဘၣ်. ဘၣ်ဆၣ် ဒ်ပှၤလၢယွၤအဲၣ်အီၤ ယွၤစံၣ်ညီၣ်အီၤ, သုသိၣ်ပှၤ သုတီၢ်ပှၤအံၤ မ့ၢ်ဒၣ်လၢသုတၢ်အဲၣ်အဃိ တၢ်ဘျုးဒိၣ်မးလီၤ. ဖဲလၢပလီၤဃံၤအဆၢကတီၢ်ဒၣ်လဲာ် သုဝံၣ်ဆၢထၢၣ်ပှၤ ဒီးဃ့ဘါထုကဖၣ်န့ၢ်တၢ်လၢပဂီၢ်အဃိ တၢ်ဘျုးဒိၣ်မးလီၤ. လၢခံကတၢၢ် မ်ယွၤဆိၣ်ဂ့ၤဘၣ်ပၢ်ပၢ်ကိးဂၤဒဲးတက့ၢ်. မ်ယွၤမၤလၢပှဲၤန့ၢ်သုတၢ်လိၣ်ဘၣ်တဖၣ်တက့ၢ်. မ်ယွၤဟ့ၣ်သုတၢ်သူၣ်မံသးမုာ် တၢ်ဃူတၢ်ဖိးတက့ၢ်. မ်ယွၤဒိကနၣ်သုတၢ်ထုကဖၣ်တက့ၢ်. လၢပဝဲဖိခွါဖိမုၣ်ခဲလၢာ်အခၢၣ်စး ပျဲယစံးဘၣ်သုလၢတၢ်ဘျုးဒိၣ်မးလီၤ. ပသ့ၣ်ညါဘၣ်ပၢ်သ့ၣ်တဖၣ် မ်ပတၢ်ဆူးသးပှၢ်ဂ့ၤ သးစၢ်ဂ့ၤ ပတၢ်ဆူးဆၢထၢၣ်ဘၣ်. မ့မ့ၢ်ပဖိပလံၤဒီးတသ့ၣ်ညါသုဘၣ်ဖုးနီၤ, ပတၢ်ဆူးဃ့ကညးသုန့ၣ်လီၤ. ပဝဲဖိလံၤဂီၢ် မၤတူၢ်ဆါမး ဟ့ၣ်လီၤ ပပာ်ကဲဝဲ ပၢ်တနီၤနီၤအဖိတအိၣ်ဘၣ်, ဘၣ်ဆၣ်ဒီးပပာ်ကဲဒ်မ့ၢ်ပၢ်လီၤ. ပတၢ်ဆူး ပအိၣ်စ့ၢ်ကီးဒီးတၢ်ဟ့ၣ်ကနၢၤဒ်သိးသိးလီၤ. တံၢ်တနီၤနီၤဘၣ်ကွၢ်ထွဲဖိဒိၣ်စၢ်လံ, ဒ်သိးပာ်တံၢ်နီၢ်လီၤ, မ်ပဘၣ်ကဲဒ်မ့ၢ်ပၢ်စ့ၢ်ကီးန့ၣ်လီၤ. ပတဲလၢပၢ်ဒီးပှၤတနီၤနီၤ အတၢ်ကစံးဝဲ, ဖဲန့ၣ်န့ၣ် အိၣ်ဒီးတၢ်ကတဲာ်ကတီၤအလၢပှဲၤ လၢပၢ်လၢအဖိတအိၣ်ဒံးဘၣ် သ့ဝဲ ပၢ်အတၢ်အဲၣ်လၢအလီၤပှဲၤဒိၣ်န့ၢ်ယိာ်န့ၢ်ဒိၣ်ယိာ်န့ၢ်ဒံးတၢ် အဲၣ်ခဲလၢာ် တ့ဖျါတသ့ကတၢၢ်တန့ၢ် မ့ၢ်ပၢ်ပၢ်တၢ်အဲၣ် ပနီၣ်က့ၤပနီၣ်ထံဒံးကတီၢ် ပၢ်တၢ်မူဒါ ဖံးမၤလၢပဂီၢ်လၢဟံၣ်ဃီဂီၤ ပဝဲဖိလံၤဂီၢ် ဘၣ်တူၢ်ဆါဘၣ် ဟ့ၣ်လီၤဝဲအသး ပၢ်တၢ်ဘိးဘၣ် ကျဲးစၢးလၢပဂီၢ် တၢ်ကူၣ်သ့ဂီၢ် တၢ်သ့ၣ်ညါယွၤဂီၢ် ပၢ်တၢ်ဘိးဘၣ် ကျဲးစၢးဝဲတဖၣ် ပကထိၣ်သတြီၤအီၤဒ်လဲၣ်. ပၢ်အတၢ်အဲၣ်လၢအလီၤပှဲၤဒိၣ်န့ၢ်ယိာ်န့ၢ်ဒိၣ်ယိာ်န့ၢ်ဒံးတၢ် အဲၣ်ခဲလၢာ် တ့ဖျါတသ့ကတၢၢ်တန့ၢ် မ့ၢ်ပၢ်ပၢ်တၢ်အဲၣ် ပကထိၣ်သတြီၤအီၤဒ်လဲၣ်. ပၢ်အတၢ်အဲၣ်လၢအလီၤပှဲၤဒိၣ်န့ၢ်ယိာ်န့ၢ်ဒိၣ်ယိာ်န့ၢ်ဒံးတၢ် အဲၣ်ခဲလၢာ် တ့ဖျါတသ့ကတၢၢ်တန့ၢ် မ့ၢ်ပၢ်ပၢ်တၢ်အဲၣ် တ့ဖျါတသ့ကတၢၢ်တန့ၢ် မ့ၢ်ပၢ်ပၢ်တၢ်အဲၣ် တ့ဖျါတသ့ကတၢၢ်တန့ၢ် မ့ၢ်ပၢ်ပၢ်တၢ်အဲၣ်